အိၣ်ဆူၣ်အိၣ်ချ့, ယဆၢလၢသုကပှဲၤဒီးတၢ်အိၣ်ဆူၣ်အိၣ်ချ့ဒီးတၢ်ဂံၢ်တၢ်ဘါန့ၣ်လီၤ. အဆိစံးဘျုးဘၣ်ယွၤလၢဟ့ၣ်အတၢ်ဆၢကတီၢ် ဒ်သိးဒီးကသ့နီၣ်လီၤခီလီၤ အိၣ်ဘှံးနံၤတၢ်မၤလိအဃိန့ၣ်လီၤ. ပတုၤဃီၤလၢတၢ်မၤလိ 12 လံ, တၢ်မၤလိ 12 အခိၣ်တီန့ၣ်မ့ၢ်ဝဲ အဲၤကူပတူးစီၤပၤဖိစီၤယိၤသး. တၢ်မၤလိတနွံညါအံၤန့ၣ် ပမ့ၢ်ကွၢ်ဃီၤလၢလံာ်စီဆှံပူၤန့ၣ် ပကထံၣ်န့ၢ်အီၤလၢ 1 မိၤၡ့ 41 တုၤလၢ 1 မိၤၡ့ 45 န့ၣ်လီၤ. ဒီးတချုးလၢဒ်ဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ်ဒ်သိးဒီးပကသ့ မၤလိသကိးနကလုၢ်နကထါအဃိန့ၣ်လီၤ. ဒီးပစံးဘျုးဘၣ်နၤဒိၣ်မးလၢ နအိၣ်ဒီးပှၤတုၤကဒီးလၢဆၢကတီၢ်နၣ်ရံၣ်ဝံၤအဃိန့ၣ်လီၤ. ခဲအံၤ ပဟဲဆူနအိၣ်လီၤ. ကစၢ်ဧၢ, ပျၢ်ဘၣ်ပတၢ်ကမၣ်လၢအအိၣ်ဒီးပှၤသ့ၣ်တဖၣ်န့ၣ်တက့ၢ်. ပဃ့လၢနကဆှၢလီၤနသးစီဆှံကအိၣ်လၢပသူၣ်ကံၢ်သးလဲပူၤ ဒီးဒုးနၢ်ပၢၢ်ဝဲလၢနကလုၢ်နကထါလၢပကမၤလိ ဒီးတကးဒံးဘၣ် ဒ်သိးဒီးပကသ့စိာ်မူစိာ်ဂဲၤလၢပတၢ်အိၣ်မူပသ့အီၤမၤစၢၤဘၣ်ပဝဲတဂၤစုာ်စုာ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပှၤလၢဘၣ်ဆူးဘၣ်ဆါဘၣ်ကီဘၣ်ခဲသ့ၣ်တဖၣ် ဒီးပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပဃ့တၢ်ခီဖျိနဖိခွါယ့ၣ်ၡူးခရံာ်အမံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢ 1 မိၤၡ့ 41 အဆၢဖိ 41, ဒီးဖၤရိၤစံးဘၣ်စီၤယိၤသး, ကွၢ်, ယပာ်လံနၤလၢကီၢ်အဲၤကူပတူးဒီဘ့ၣ်ညါအဖီခိၣ်လံ. ပမ့ၢ်ကွၢ်လၢတၢ်မၤလိတနွံညါအံၤန့ၣ် ပကထံၣ်ဘၣ် စီၤယိၤသး အကဲထီၣ်ဝဲဒၣ် စီၤပၤဖိတဂၤ, စီၤပၤခံဂၤတဂၤ ပကဘၣ်တဲဒ်န့ၣ်လီၤ. ဒီးဒ်အမံမီၢ်တ့ၢ်ဝဲအသိးန့ၣ် အတၢ်မံမီၢ်သ့ၣ်တဖၣ်န့ၣ် လၢပှဲၤဝဲဒၣ်, ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဆှၢလီၤခိၣ်လၢအမဲာ်ညါန့ၣ်လီၤ. ဒီးလၢတၢ်မၤလိအပူၤန့ၣ် ပထံၣ်ဘၣ်လၢဖဲ ဘံၣ်ယၤမံၣ် စီၤယိၤသးအဒ့ဖိ လၢကလၤဝါကျိာ်န့ၣ် ကိးဝဲဒၣ်လၢ Benjamin, ပထံၣ်ဘၣ်လီၤ လၢပူပူၤန့ၣ် ပှၤဆ့ၣ်နီၤအီၤခီဖျိဝဲဒၣ် ပှၤပာ်ခူသူၣ်ဝဲဒၣ် စီၤယိၤသးအခွါလၢအထၢၣ်ပူၤအဃိန့ၣ်ဒီး အဝဲသ့ၣ်ပျံၤတၢ်ဖုးတၢ်လီၤ. ဖဲအဝဲသ့ၣ်ပျံၤတၢ်ဖုးတၢ်အခါန့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် ကတိၤတၢ်လၢအဂီၢ်, ဒီးဟးက့ၤကဒါက့ၤလၢစီၤယိၤသးအအိၣ်န့ၣ်လီၤ. အဝဲသ့ၣ်တၢ်အိၣ်မူန့ၣ်တဒ်သိးလိာ်သးလၢညါလၢၤဘၣ်. တမံၤတမံၤအံၤ ပမ့ၢ်ကွၢ်တၢ်မၤလိဒီတခါလၢအံၤန့ၣ် ပာ်ဖျါထီၣ်ဝဲဒၣ် ယွၤထုးထီၣ်ဝဲဒၣ်တၢ်အဂ့ၤလၢတၢ်အအၢအပူၤန့ၣ်လီၤ. ဒီးတၢ်မၤလိအပူၤဒီး ပကထံၣ်ဘၣ်စီၤယိၤသး ဒိးန့ၢ်ဘၣ်အလီၢ်အလၤလၢအထီကတၢၢ်လၢကီၢ်အဲၤကူပတူးန့ၣ်လီၤ. အတၢ်အိၣ်မူန့ၣ်လဲၤထီၣ်လဲၤထီလီၤ. ဘၣ်ဆၣ်သနာ်က့ တၢ်မၤလိတနွံညါအံၤ ပာ်ဖျါထီၣ်ဝဲဒၣ်လၢအဒီပုၢ်ဝဲၢ်သ့ၣ်တဖၣ် အတၢ်အိၣ်မူတခီ, အဒီပုၢ်ဝဲၢ်သ့ၣ်တဖၣ်န့ၣ် အသးဆီတလဲသးဒ်လဲၣ်ဃီလဲၣ်, အဝဲသ့ၣ်သ့ၣ်နီၣ်ပီၢ်ယၢ်လီၤက့ၤသးဒ်လဲၣ်ဃီလဲၣ်, အဝဲသ့ၣ်အိၣ်လၢကီၢ်ကနၤအၣ် ဟဲလီၤလၢကီၢ်အဲၤကူပတူး မ့ၢ်ဝံၤဘျီန့ၣ် ဟံးန့ၢ်တၢ်အီၣ်တၢ်အီဘျီ က့ၤကဒါက့ၤလၢ ကီၢ်ကနၤအၣ် ဝံၤဘျီန့ၣ် ဟးက့ၤကဒါက့ၤ လၢအဝဲသ့ၣ်တၢ်လဲၤသ့ၣ်တဖၣ်အပူၤန့ၣ် အဝဲသ့ၣ်က့ၤဆိကမိၣ်ထီၣ်ကဒါက့ၤ အဝဲသ့ၣ် တၢ်မၤလၢအဝဲသ့ၣ်မၤတ့ၢ်ဝဲဒၣ်, တၢ်အၢတၢ်သီလၢအဝဲသ့ၣ်မၤတ့ၢ်ဝဲဒၣ် ဒီးစီၤယိၤသးသ့ၣ်တဖၣ်န့ၣ်လီၤ. ဒီးတၢ်မၤလိပာ်ဖျါထီၣ်ဝဲဒၣ် ယွၤမ့ၢ်ပှၤတဂၤလၢအအဲၣ်ပှၤ ဒီးပျၢ်ကွံာ်ပတၢ်ကမၣ်န့ၣ်လီၤ. ပကထံၣ်ဘၣ်လီၤ. ပကထံၣ်ဘၣ်လၢစီၤယိၤသးအတၢ်အိၣ်မူပူၤန့ၣ်လီၤ. စီၤယိၤသးပျၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်န့ၣ်လီၤ. ပတၢ်မၤလိဒ်ဂ့ၤဒိၣ်မးတနွံညါအံၤ အဃိန့ၣ် အိၣ်ဒီးပှၤ ခဲခဲအံၤပကလဲၤဆူ မုၢ်နံၤအဂၤသ့ၣ်တဖၣ်န့ၣ်လီၤ. ဂ့ၤလံ ပကလဲၤလၢမုၢ်ခီၣ်ထံးနံၤတၢ်မၤလိ အခိၣ်တီန့ၣ်ကွဲးဝဲဒၣ် စီၤယိၤသးကဲထီၣ်ပှၤလၢအအိၣ်ဒီးအစိကမီၤတဂၤ, ဒီးစီၤယိၤသးဖဲဟဲထံၣ်လိာ်သးဒီး စီၤပၤဖၤရိၤအခါန့ၣ်, စီၤပၤဖၤရိၤတဲတၢ်ဒီးဒ်လဲၣ်န့ၣ်, ပကွၢ်ဖဲ 1 မိၤၡ့ 41 အဆၢဖိ 15 ဒီး 16 န့ၣ်, ဒီးစီၤပၤဖၤရိၤစံးဘၣ်စီၤယိၤသးန့ၣ်, ယမံမီၢ်တၢ်ဒီး ပှၤဖးတအိၣ်ဘၣ်နီတဂၤဘၣ်, ဒီးယနၢ်ဟူပှၤစံး, တုၤနနၢ်ဟူတၢ်မံမီၢ်ဒီးနဖးအီၤသ့လီၤ. အဃိန့ၣ် စီၤပၤဖၤရိၤတဲဘၣ်စီၤယိၤသးဒ်န့ၣ်, ဒီးစီၤယိၤသးခီန့ၣ်စံးဆၢက့ၤစီၤပၤဒ်လဲၣ်န့ၣ် ပကွၢ်ဖဲအဆၢဖိ 16 န့ၣ်, ဒီးစီၤယိၤသးစံးဆၢစီၤပၤဖၤရိၤဒီးစံးဝဲဒၣ်, တအိၣ်ဘၣ်ဒီးယၤဘၣ်, ယွၤကစံးဆၢဖၤရိၤမုၢ်မုၢ်လီၤ. မ့ၢ်ကွၢ်လံာ်စီဆှံဆၢဝဲန့ၣ် စီၤယိၤသးတပာ်ဖျါထီၣ်အသးလၢ အဝဲသ့ၣ်သးဖးဘၣ်ဒ်တမ့ၢ်ဘၣ်. ပာ်ဖျါထီၣ်ဘၣ်ယွၤ လၢအမ့ၢ်ဝဲဒၣ် ပှၤလၢကစံးဆၢဝဲဒၣ်စီၤပၤတၢ်မံမီၢ်န့ၣ်လီၤ. ဒီးစီၤယိၤသးကတိၤဖျါထီၣ်ယွၤအဂ့ၢ်, ယွၤလၢအမ့ၢ်တီတဂၤ ကမၤတၢ်လၢထံကီၢ်အပူၤဒ်လဲၣ်အဂ့ၢ်န့ၣ်လီၤ. ဒီးစီၤယိၤသး စံးဘၣ်ဖၤရိၤလၢ ကဘၣ်နာ်ယွၤတမ့ၢ်ဘၣ်. ဒီး ဟ့ၣ်ကူၣ်စီၤပၤ, ဖးန့ၢ်ဝဲတၢ်မံမီၢ်ဝံၤဘျီဒီး ဟ့ၣ်ကူၣ်စီၤပၤလၢ ကဘၣ်ကတဲာ်ကတီၤအသးဒ်လဲၣ်, ကဘၣ်မၤဒ်လဲၣ်. အခီပညီန့ၣ် ဟ့ မ့ၢ်ကူၣ်ဝဲဒၣ်လၢကဘၣ်ဃုထၢထီၣ်ပှၤတဂၤလၢကဲဝဲဒၣ် ပှၤခိၣ်ပှၤနၢ် ဒီးကတီခိၣ်ရိၣ်မဲဒီးကကျဲၤတၢ်ဂ့ၢ်တၢ်ကျိၤဝဲန့ၣ်န့ၣ်လီၤ. ဒီး မ့ၢ်ကွၢ်ဒီးဖဲ 1 မိၤၡ့ခိၣ် 41 ဆၢ 37 ဒီး 38, ဒီးတၢ်မံမီၢ်န့ၣ်ဂ့ၤဝဲလၢ ဖၤရိၤအမဲာ်ညါဒီးလၢအခ့အပှၤခဲလၢာ်မဲာ်ညါလီၤ. တုၤမ့ၢ်စီၤယိၤသးဖးန့ၢ်စီၤပၤတၢ်မံမီၢ်ဝံၤဒီးတဲအခီပညီခဲလၢာ်ခဲဆ့န့ၣ်ဒီး တၢ်မံမီၢ်ဝဲန့ၣ်ဂ့ၤလၢစီၤပၤမဲာ်ညါ ဒီးဂ့ၤဝဲဒၣ်စ့ၢ်ကီးလၢ ပဒိၣ်ပပှၢ်သ့ၣ်တဖၣ်မဲာ်ညါခဲလၢာ်န့ၣ်လီၤ. အဃိန့ၣ်ဒီးဖၤရိၤစံးဘၣ်ဒ်လဲၣ်န့ၣ် ဆၢဖိ 38 န့ၣ်, ဒီးဖၤရိၤစံးဘၣ်အခ့အပှၤန့ၣ်, ပထံၣ်န့ၢ်ပှၤဒ်အံၤအသိး, ပှၤလၢပကစၢ်အသးအိၣ်လၢအပူၤကသ့စ့ၢ်ကီးဧါ. ဒီးစီၤဖၤရိၤတူၢ်လိာ်ဝဲဒၣ်လၢပှၤဝဲဒၣ်ကစၢ်အသးအိၣ်လၢအပူၤလီၤ. ပှၤလၢကစၢ်အသးအိၣ်လၢအပူၤဒ်သိးစီၤယိၤသးအံၤ ပကထံၣ်ဃုန့ၢ်ထံၣ်န့ၢ်ကဘၣ်ကသ့ဧါ. အဃိန့ၣ်ဒီး ဖၤရိၤဃုထၢထီၣ်ဝဲစီၤယိၤသးလၢ ကဟံးန့ၢ်မူဒါလၢကဘၣ်တီခိၣ်ရိၣ်မဲဒီးကဘၣ်ကျဲၤတၢ်ဖဲန့ၣ်န့ၣ်လီၤ. ဒီးမ့ၢ်လၢစီၤပၤထံၣ်ဘၣ်ဝဲလၢစီၤယိၤသးအိၣ်ဒီးတၢ်ကူၣ်သ့ ဒီးတမ့ၢ်လၢစီၤပၤဃုထၢအီၤန့ၣ်, တမ့ၢ်လၢအဝဲစီၤယိၤသးဖးန့ၢ်အတၢ်မံမီၢ်ဘၣ်ယိယိတမ့ၢ်ဘၣ်. ထံၣ်ဝဲဒၣ်လၢစီၤယိၤသးတဂၤအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးလၢကမၤဘၣ်က့ၤဝဲဒၣ်ထံကီၢ်တၢ်ကီတၢ်ခဲ, ဒီးမ့ၢ်လၢအဝဲဒီးတၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤအဃိန့ၣ်လီၤ. အဃိန့ၣ်ဒီးဖၤရိၤတူၢ်လိာ်ဝဲစီၤယိၤသးမ့ၢ်ပှၤတဂၤလၢ သးစီဆှံအိၣ်လၢအပူၤန့ၣ်လီၤ. အဖးဒီးလံာ်စီဆှံ 1 မိၤၡ့ 41 ဆၢဖိ 39 န့ၣ်စံးဒၣ်, ဒီးဖၤရိၤစံးဘၣ်စီၤယိၤသး, မ့ၢ်ကစၢ်ဘူၣ်ဘၣ်သ့ၣ်ညါနၤလၢတၢ်တဖၣ်န့ၣ်ခဲလၢာ်ဒီး, ပှၤသူၣ်ဖးသးဖးဒီးကူၣ်တၢ်သ့ကူၣ်တၢ်ဘၣ်ဒ်သိးနၤအံၤ တအိၣ်ဘၣ်နီတဂၤဘၣ်. ဒီးစီၤဖၤရိၤထံၣ်ဘၣ်ဝဲဒၣ်ဒီးတဲဘၣ်စီၤယိၤသးလၢ ပှၤလၢကူၣ်ဘၣ်ကူၣ်သ့ဒ်သိးတအိၣ်နီတဂၤဘၣ်. အဃိန့ၣ်ဒီး ဖၤရိၤပာ်ထီၣ်လၢစီၤပၤခံဂၤတဂၤလၢထံလီၢ်ကီၢ်ပူၤန့ၣ်လီၤ. ဒီးတၢ်လၢတၢ်ပာ်ထီၣ်ပှၤခံဂၤတဂၤလၢ စီၤပၤခံဂၤတဂၤလၢကီၢ်အဲၤကူပတူးအံၤန့ၣ် တၢ်လၢအပူၤကွံာ်လၢညါန့ၣ် တၢ်ဝဲတအိၣ်ဘၣ်နီတဘျီ, တအိၣ်သးတၢ်မၤသးဝဲတအိၣ်နီတဘျီဘၣ်. ဒီးဖဲအဆိကတၢၢ် 7 နံၣ်အတီၢ်ပူၤန့ၣ် ထံကျိကီၢ်ပူၤန့ၣ် အိၣ်ပှဲၤဒၣ်ဒီးဘုဟုတၢ်သူၣ်တၢ်သၣ်သ့ၣ်တဖၣ်လၢပနာ်တဘၣ်ဘၣ်န့ၣ်လီၤ. စီၤယိၤသးကတဲာ်ကတီၤဝဲဒၣ်တၢ်ဒီးပှ့ၤပာ်ဝဲဒၣ် ပာ်ဖှိၣ်ဝဲဒၣ်ဘုဟု တၢ်ကတီၤသ့ၣ်တဖၣ်ပၢၢ်တုၤလၢဂ့ၤဝဲတဘၣ်ဘၣ်န့ၣ်လီၤ. ဒီးကတဲာ်ကတီၤန့ၢ်တၢ်လၢအလီၤဆီဒၣ်တၢ်ဝဲအံၤ မ့ၢ်ဒၣ်ကစၢ်ယွၤတၢ်ကတဲာ်ကတီၤန့ၣ်လီၤ. အဲၣ်ဒိးစံးဝဲဒ်န့ၣ်လီၤ. အဃိန့ၣ်စီၤယိၤသးမ့ၢ်ပှၤတဂၤလၢဒိကနၣ်ကစၢ်ယွၤကလုၢ် သးတီဒီးကစၢ်ယွၤအဃိန့ၣ်ဒီး ဒုးသ့ၣ်နီၣ်ထီၣ်က့ၤဝဲလံာ်စီဆှံတဆၢလၢမ့ၢ်ဒၣ် 1 မိၤၡ့ 22 အဆၢဖိ 18 န့ၣ်, မ့ၢ်နဒိကနၣ်ယကလုၢ်အဃိဒီး ယကယဲၢ်ပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤလီၤ. ကစၢ်အၢၣ်လီၤဒၣ်စီၤအၤဘြၤဟၣ်ဖဲန့ၣ် ဒီးဖဲန့ၣ်လၢပှဲၤဒၣ်စ့ၢ်ကီးလၢ စီၤယိၤသးအဆၢကတီၢ်န့ၣ်လီၤ. ဒီးစီၤယိၤသးပာ်ဖျါထီၣ်ဝဲဒၣ်တၢ်ဆိၣ်ဂ့ၤဝဲအံၤ ဒီးအုၣ်သးလၢ ယွၤတဂၤဃီအိၣ်ဝဲဒၣ်တၢ်မၤတဖၣ်အံၤအလီၢ်ခံန့ၣ်လီၤ. အခီပညီတၢ်ခဲလၢာ်ခဲဆ့မ့ၢ်ဒၣ် ယွၤအတၢ်မၤစၢၤန့ၣ်လီၤ. ဒီးစီၤယိၤသးလၢခံန့ၣ်ဒီး ဒိးန့ၢ်ဘၣ်အမါ ဒီးအိၣ်ဝဲဒၣ်ဒီးအဖိခွါခံဂၤလၢအမ့ၢ်ဒၣ် စီၤမနၤၡ့ဒီးစီၤအ့ဖြ့ၣ်န့ၣ်လီၤ. အဖိခွါစီၤမနၤၡ့တဂၤန့ၣ် တၢ်လၢစီၤမနၤၡ့န့ၣ် အခီပညီမ့ၢ်ဝဲဒၣ် တၢ်ကီတၢ်ခဲဆူတၢ်သးခုအပူၤ အခီပညီဝဲဒ်န့ၣ်. အခီပညီန့ၣ် စီၤယိၤသးဘၣ်တၢ်ကီတၢ်ခဲ ဘၣ်ဆၣ်ဒီးဆၢကတီၢ်ဝဲတုၤဝဲလၢအဝဲဒိးန့ၢ်ဘၣ်တၢ်သးခုန့ၣ်န့ၣ်လီၤ. ဒီးစီၤအ့ဖြ့ၣ်ဃီဒ်န့ၣ် အခီပညီမ့ၢ်ဒၣ် တၢ်နးတၢ်ဖှီၣ်ဆူတၢ်ဒိၣ်ထီၣ်ထီထီၣ်အပူၤ စံးဒၣ်. ဒီးတၢ်သ့ၣ်တဖၣ်အံၤဒိၣ်တဲာ်လၢထီၣ်ပှဲၤထီၣ်ဝဲဒၣ်ဒီးလၢယွၤစိကမီၤ ခီဖျိလၢယွၤဃၣ်ကွံာ်ဝဲဒၣ်တၢ်အၢတၢ်သီတနီၤ ဆူတၢ်ဂ့ၤတၢ်ဝါအပူၤန့ၣ်လီၤ. အဃိန့ၣ် မ့ၢ်ကွၢ်လၢပူတယုၢ်အံၤန့ၣ် လၢကတၢၢ်န့ၣ်ပကစံးမးလၢ စီၤယိၤသးမ့ၢ်ပှၤတဂၤလၢသးတီဒီးကစၢ်ယွၤ အိၣ်မူပာ်ဖျါထီၣ်ယွၤလၢပှၤဂၤမဲာ်ညါ, ဒီးပှၤဂၤသ့ၣ်တဖၣ်ထံၣ်ဝဲဒၣ်လၢ ကစၢ်စီဆှံအသးအိၣ်လၢအပူၤ, ဒီးပာ်ဖျါထီၣ်ကစၢ်လၢအမ့ၢ်တီတဂၤအဂ့ၢ်အကျိၤအဃိန့ၣ် ပဝဲဒၣ်သ့ၣ်တဖၣ် ဒ်စီၤယိၤသးအသိး ပကြၢးအိၣ်မူဒီးပာ်ဖျါထီၣ် ဒုးသ့ၣ်ညါပှၤတဂၤလၢ ကစၢ်လၢမ့ၢ်တီလၢပှၤမဲာ်ညါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤသုကိးဒံကိးဂၤဒဲးတက့ၢ်. တၢ်ဘျုးလီၤ. အဆိဒၣ်သးခုစံးဘျုးစၢ်ဒိၣ်မးနီၤ. အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢအိၣ်မူဒံးတၢ်မၤလိပူၤတဘျီကဒီးမးနီၤ. ဒီးတၢ်မၤလိလၢပကမၤလိတနံၤညါဒုးခိၣ်တီန့ၣ် စီၤယိၤသးဘၣ်သဂၢၢ်လိာ်သးဒီးအဒီပုၢ်ဝဲၢ်တဖၣ်မးနီၤ. ဒီးပထံၣ်ဒၣ်ဖဲမုၢ်ခံနံၤမးနီၤ, ဒီးတၢ်ကလုၢ်ထူန့ၣ် ပထံၣ်ဒၣ်ဖဲ 1 မိၤၡ့ခိၣ် 42 နီၤ. ဒီးတၢ်သံကွၢ်အိၣ်ဖဲတဖျၢၣ်မ့ၢ်နီၤ, တၢ်မနုၤမၤအသးဖဲဖဲအံၤလဲၣ်ဒီး ယွၤပာ်ဖျါထီၣ်အတၢ်ကတဲာ်ကတီၤဒ်လဲၣ်မ့ၢ်နီၤ, လၢပှၤကညီသ့ၣ်တဖၣ်န့ၣ် အၢသီဒီးတဘၣ်တပူၤသနာ်က့မ့ၢ်နီၤ. အဃိန့ၣ်ခဲ မ်ပကအိးထီၣ်လံာ်စီဆှံဖဲ 1 မိၤၡ့ ခိၣ် 42 ဒီးပကကွၢ်ဝဲဒၣ်အဆၢဖိတနီၤလၢအဝဲဘၣ်ထွဲဒီးလၢပတၢ်မၤလိတဘျီညါအံၤမ့ၢ်နီၤ. ဒီးပထံၣ်ဘၣ်ဖဲလၢအဆၢဖိ 1 ဖဲ 2 ဖဲမ့ၢ်နီၤ, စီၤယၤကိာ် ခီဖျိလၢတၢ်သၣ်ဝံၤလီၤဒိအိၣ်ထီၣ်အဃိန့ၣ် စီၤယၤကိာ်မၢဝဲဒၣ်အဖိခွါသ့ၣ်တဖၣ်န့ၣ် လဲၤဆူကီၢ်အဲၤကူပတူး ဒ်သိးလၢပှ့ၤဝဲဒၣ်ဘုအဟုဧိၤ ဒ်သိးလၢအဝဲသ့ၣ်တဖၣ်န့ၣ်ဒီးလၢကမူဒံးအဂီၢ်မ့ၢ်နီၤ. ဒီးပထံၣ်ဘၣ်ဝဲဒၣ်လၢတၢ်မၢတၢ်အဝဲအံၤန့ၣ် အကဲဝဲဒၣ်တၢ်တခါလၢ အဝဲဒုးအိၣ်ဃူအိၣ်ဖိးက့ၤအသးလၢအဖိခွါစီၤယိၤသးတဘျီကဒီးမ့ၢ်နီၤ, လၢအပူၤကွံာ်ဒီး ပထံၣ်တ့ၢ်လၢ အဝဲဘၣ်ဟီၣ်ဘၣ်ယၢၤလၢစီၤယိၤသးအဃိမ့ၢ်နီၤ. ဒီးပထံၣ်ဘၣ်တၢ်ကတဲာ်ကတီၤတခါအံၤန့ၣ် အဝဲဒုးအိၣ်ထီၣ်ဒီးပာ်ဖျါထီၣ်ပှၤတၢ်ခံခါမ့ၢ်နီၤ, အကဲဝဲဒၣ်တတၢတခါန့ၣ်လၢ အမ့ၢ်ဝဲဒၣ် အမၤလၢပှဲၤထီၣ်ဝဲဒၣ်စီၤယိၤသးအတၢ်မံမီၢ်တခါ, ဒီးခံခါတခါန့ၣ် အကဲဝဲဒၣ် စီၤယိၤသးအဒီပုၢ်ဝဲၢ်သ့ၣ်တဖၣ်န့ၣ် က့ၤတူၢ်ဘၣ်ကဒါဒ်သိးတၢ်လၢစီၤယိၤသးတူၢ်ဘၣ်တ့ၢ်သ့ၣ်တဖၣ်မ့ၢ်နီၤ. ဒီးပထံၣ်ဘၣ်ဖဲအဆၢဖိ 6 ဖဲလၢ အဒီပုၢ်ဝဲၢ်သ့ၣ်တဖၣ်န့ၣ် လဲၤတုၤဝဲဒၣ်လၢကီၢ်အဲၤကူပတူးအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဘၣ်တီၤလီၤကဒွံကျိာ်လၢစီၤယိၤသးအမဲာ်ညါဒီးဘၣ်ကျးလီၤအမဲာ်သၣ်လၢဟီၣ်ခိၣ်ဖျၢၣ်အလိၤမ့ၢ်နီၤ. ပထံၣ်ဘၣ်ဝဲဒၣ်လၢတၢ်မံမီၢ်လၢပှဲၤထီၣ်ဖဲန့ၣ်လၢ ဘုကဒိၣ်သ့ၣ်တဖၣ်န့ၣ် ဘၣ်သကူးလီၤသးလၢစီၤယိၤသးအဘုကဒိၣ်သ့ၣ်တဖၣ်န့ၣ် အမဲာ်ညါမ့ၢ်နီၤ. ပထံၣ်ဘၣ်ဖဲ 1 မိၤၡ့ ခိၣ် 37 အဆၢဖိ 7 မ့ၢ်နီၤ. ဒီးအါန့ၢ်ဝဲန့ၣ် ပထံၣ်ဘၣ်လၢခံခါတခါန့ၣ်န့ၣ် ပထံၣ်ဘၣ်ဝဲဒၣ်လၢ အဝဲစီၤယိၤသးန့ၣ် မိၣ်သးမၢ မိၣ်သးမၤကွၢ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်န့ၣ်မ့ၢ်နီၤ, ဒ်သိးလၢအဝဲသ့ၣ်တဖၣ်န့ၣ်ဒီးတၢ်ပာ်ဒိၣ်ပာ်ထီသးအိၣ်ဒံးဧါ ဒီးတၢ်ပာ်ကပၢၤလၢသးအိၣ်ဒံးဧါမ့ၢ်နီၤ. အဃိန့ၣ် စီၤယိၤသးတဲအဝဲသ့ၣ်ဖဲအဆၢဖိ 9 လၢ အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကွၢ်ဟုၣ်တၢ်လၢထံကီၢ်ပူၤမ့ၢ်နီၤ. စီၤယိၤသးတဲအဝဲသ့ၣ်ဒ်န့ၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢတမ့ၢ်ဘၣ်ဒီး အဝဲသ့ၣ်တဖၣ်န့ၣ် တဲဝဲဒၣ်လၢ အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်အပၢ်တဂၤဃီဒီး အဒီပုၢ်ဝဲၢ် 12 ဂၤဒီး ခဲကနံၣ်န့ၣ် အဝဲတဂၤန့ၣ် တအိၣ်လၢၤဘၣ်နီၤ. ဒီးအဝဲလၢအသဒါတဂၤဃီဒုန့ၣ် အိၣ်တ့ၢ်လၢအပၢ်မ့ၢ်နီၤ. တၢ်မ့ၢ်သးစီၤယိၤသးန့ၣ် သူဝဲဒၣ်တၢ်ကတိၤဆူၣ်ဆူၣ်ဒီးဖဲန့ၣ် အတဲဝဲဒၣ်လၢနသုတဖၣ်န့ၣ် မ့ၢ်ဝဲဒၣ်ပှၤကွၢ်ဟုၣ်တၢ်မ့ၢ်နီၤ. အဃိန့ၣ် စီၤယိၤသး တကနၣ်အဝဲသ့ၣ်ဘၣ်ဒီး ပၢနုာ်အဝဲသ့ၣ်လၢဃိာ်ပူၤ 3 သီမ့ၢ်နီၤ. ဒ်သိးလၢ လၢခံန့ၣ် စီၤယိၤသးန့ၣ် တဲဝဲသ့ၣ်ဒ်သိးလၢ နသုကဘၣ်က့ၤကိးဝဲဒၣ် ဒ်သိးလၢနသုပုၢ်သဒါမ့ၢ်နီၤ, ဒ်သိးလၢနသုတဲတၢ်န့ၣ် မ့ၢ်အမ့ၢ်အတီဧါမ့ၢ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် ဒ်သိးလၢအသူၣ်ပျံၤသးဖုးတၢ်ဒီးသူၣ်ကိၢ်သးဂီၤဒိၣ်မးဒီး အဝဲသ့ၣ်တဖၣ်န့ၣ် ခဲကနံၣ်သ့ၣ်ညါလီၤသးလၢ အဝဲသ့ၣ်တဖၣ်န့ၣ် က့ၤတူၢ်ဘၣ်ဒၣ်တၢ်ဒ်သိးလၢ လၢအဝဲသ့ၣ်မၤတ့ၢ်ဒီးစီၤယိၤသးလၢညါမ့ၢ်နီၤ. ဘၣ်မနုၤဃိလဲၣ် လၢညါန့ၣ် စီၤယိၤသး ဃ့ကညးအဝဲသ့ၣ်လၢ ဒ်သိးလၢ ဃ့ကညးသ့ၣ်သနာ်က့ အဝဲသ့ၣ်တဖၣ်န့ၣ် တကနၣ်စီၤယိၤသးဘၣ်မ့ၢ်နီၤ. အဃိန့ၣ် ခဲကနံၣ်ဒ်အဝဲသ့ၣ်သ့ၣ်ညါသးလၢမတၤလၢ အဝဲသ့ၣ်ဘၣ်က့ၤတူၢ်ကဒါက့ၤတၢ်လံနီၤ. ပထံၣ်ဘၣ်ဖဲအဆၢဖိ 21 အဆၢဖိ 22 မ့ၢ်နီၤ, အဝဲသ့ၣ်တဖၣ်န့ၣ် တဲဝဲဒၣ်လၢမတၤလၢ ခဲကနံၣ်ဒ်မတၤလၢ ပဘၣ်ဟဲက့ၤဟ့ၣ်ကဒါက့ၤစီၤယိၤသးအသွံၣ်အပှ့ၤမ့ၢ်နီၤ. အဃိန့ၣ် တၢ်မ့ၢ်သးဖဲစီၤယိၤသးမၤကွၢ်အဝဲသ့ၣ်ဝံၤအဆၢကတီၢ်န့ၣ် ပမ့ၢ်တဲလၢဖုၣ်န့ၣ် စီၤယိၤသးသ့ၣ်ညါလၢခဲကနံၣ်ဒ် အဝဲသ့ၣ်တဖၣ်န့ၣ် တၢ်ဆီတလဲသးအိၣ်ထီၣ်လံမ့ၢ်နီၤ, အဝဲသ့ၣ်တဒ်သိးသးလၢညါလၢၤဘၣ်. ဒီးတဂၤတဂၤန့ၣ် ခဲကနံၣ်န့ၣ် အဝဲသ့ၣ်အဲၣ်လီၤကွံလီၤအသးမ့ၢ်နီၤ. ဒီးပတၢ်မၤလိတဘျီညါဒ် ပမ့ၢ်တဲလၢဖုၣ်န့ၣ် ပပှဲၤလီၤမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ် မ်ပကဖးဝဲဒၣ်တၢ်ကလုၢ်ထူတဆၢမ့ၢ်နီၤ. ရိမ့ၤခိၣ် 5 အဆၢဖိ ပထံၣ်ဘၣ်ဖဲရိမ့ၤခိၣ် 5 အဆၢဖိ 10 မ့ၢ်နီၤ, တဲပှၤ, အဂ့ၢ်ဒ်အံၤ, ဖဲပမ့ၢ်အဒုၣ်အဒါအဖၢမုၢ်ဒီး ပမ့ၢ်ဃူလိာ်ဖိးလိာ်သးဒီးယွၤအဖိခွါသံအဃိဒီး ပဃူလိာ်ဖိးလိာ်သးဒီး ပကတုၤလၢတၢ်အုၣ်က့ၤခီၣ်က့ၤပှၤလၢအမူဝဲအဃိ အန့ၣ်တက့ၢ်ဒိၣ်မးလီၤနီၤ. ပထံၣ်ဘၣ်ဖဲလၢပမ့ၢ်ဝဲဒၣ်ပှၤတၢ်ဒဲးဘးဖိအဆၢကတီၢ်န့ၣ် ကစၢ်ခရံာ်န့ၣ် အဝဲဟဲမၤဘၣ်ဂီၢ်သးလၢ ပှၤလၢကစၢ်ယွၤမ့ၢ်နီၤ. အဃိန့ၣ် ပထံၣ်ဘၣ်ဖဲလၢ အဃိန့ၣ် လၢတၢ်န့ၣ်အဃိန့ၣ် ဒ်သိးလၢခဲကနံၣ်စ့ၢ်ကီးမတၤလၢ ကစၢ်ယွၤန့ၣ် ကတဲာ်ကတီၤဝဲဒၣ် တၢ်ထံၣ်လိာ်သးတခါလၢ စီၤယိၤသးပှၤဟံၣ်ဖိဃီဖိအဂီၢ်မ့ၢ်နီၤ. အဃိန့ၣ် ဖဲကနံၣ်ပထံၣ်ဘၣ်ဝဲဒၣ်လၢစီၤယိၤသး ဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးမတၤအိၣ်လၢတၢ်ဆီတလဲအသ့ၣ်အသးမ့ၢ်နီၤ. အဃိန့ၣ် လၢပတၢ်အိၣ်မူပူၤစ့ၢ်ကီး ပကမၤကမၣ်စ့ၢ်ကီးတၢ်မ့ၢ်နီၤ. အဃိန့ၣ် မ်ပကဃုကစၢ်ယ့ၣ်ၡူးခရံာ် ဘၣ်မနုၤဃိလဲၣ်, မ်ပကပာ်ကစၢ်ယ့ၣ်ၡူးခရံာ်လၢ ဒီးလၢတၢ်အခၢၣ်သး ဒီးဖဲန့ၣ် မ်ပကဆီၣ်လီၤပသးစ့ၢ်ကီးမ့ၢ်နီၤ. မ်ပကအိၣ်ဒီးတၢ်ဆီတလဲဒီး မ်ပကအိၣ်ဒီးတၢ်အဲၣ်တၢ်ကွံလၢပသူၣ်ပသးပူၤစ့ၢ်ကီး, ဒီးမ်ပကအိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးလၢပသးကံၢ်ပူၤဒ်သိးလၢ ပကလီၤဂာ်ခရံာ်စ့ၢ်ကီးမ့ၢ်နီၤ. ဘၣ်မနုၤဃိလဲၣ်, ဖဲပမ့ၢ်ဝဲဒၣ်ပှၤတၢ်ဒဲးဘးဖိအဆၢကတီၢ်န့ၣ် ခရံာ်ဟဲပှ့ၤက့ၤပှၤဒီး အဃိန့ၣ် မ်ပကအိၣ်စ့ၢ်ကီးလၢတၢ်မူအသီလၢပတၢ်အိၣ်မူပူၤနီၤ. အဃိန့ၣ် ပတၢ်မၤလိတဘျီညါဒ်ပှဲၤပှဲၤအံၤနီၤ, မ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်နီၤ. တၢ်ဘျုး ကဲကလံၤ ပကဆဲးလဲၤတၢ်မၤလိ, တၢ်မၤလိအသီတနံၤဒီး တၢ်မၤလိတနံၤညါန့ၣ် ယကတဲဘၣ်တၢ်မၤလိမုၢ်သၢနံၤ ဒီးမုၢ်လွံၢ်နံၤ, တၢ်မၤလိမုၢ်သၢနံၤဟီန့ၣ် တခိၣ်တီန့ၣ် ဘၣ်ဃးဒီးစီၤယိၤသးဒီးစီၤဘ့ယၤမံၣ်, မုၢ်လွံၢ်နံၤဟီန့ၣ် ဘၣ်ဃးဒီးအသလူစ့ စီၤပၤအခွါစ့တဖျၢၣ်န့ၣ်, ဒီးဖဲအံၤန့ၣ် ပသ့ၣ်ညါဘၣ် တၢ်မၤသးဒီးစီၤယၤကိာ်ဒီးဟံၣ်ဖိဃီဖိ ဒ်သိးပမၤလိဘၣ်အသိးန့ၣ် ဘၣ်လဲၤဃု ပှ့ၤအီၣ်တၢ်အီတၢ်အီသ့ၣ်တဖၣ်လၢ လၢကီၢ်အဲၤကူပတူး ဒီးအဖိသ့ၣ်တဖၣ်ဘၣ်ထံၣ်သဂၢၢ်ထီၣ်သးဒီးစီၤယိၤသးဖဲန့ၣ်, သနာ်က့သ့ၣ်ဟါန့ၣ် စီၤယိၤတဲဝဲဒ်လဲၣ် အဝဲသ့ၣ်န့ၣ် တတိၢ်နီၣ်စီၤယိၤသးလၢၤဘၣ်ဘၣ်. သနာ်က့သ့ၣ်စီၤယိၤသးန့ၣ် ကွၢ်နီၣ်ဝဲသ့ၣ်ဘၣ်. အဃိန့ၣ် လီၤသိၣ်သီဖဲန့ၣ် ဒီးဖဲလၢမုၢ်သၢနံၤ ပကမၤလိဘၣ်ဃးဒီးစီၤယိၤသး ဒီးစီၤဘံယၤမံၤ ဒ်သိးမၤလိဘၣ်အသိးန့ၣ် စီၤ နမ့ၢ်ဖး ဖး 1 မိၤၡ့ခိၣ်နီၤ 42 ဒီး 43 ဒီး 44 လၢပကမၤလိအံၤ, ပမ့ၢ်ဖးန့ၣ် ပကထံၣ်ဘၣ်လၢ အဝဲသ့ၣ်လဲၤဆိတဘျီန့ၣ် စီၤယိၤသးန့ၣ် ဘၣ်သးထံၣ်ဝဲဒၣ်အပုၢ် မ့ၢ်နီၤ. အဃိန့ၣ် စီၤယိၤသးဒ်ဃီန့ၣ် ဒ်အဝဲသ့ၣ်တဲဝဲဒၣ် ကဲဝဲဒၣ်ဒီပုၢ်ဝဲၢ်တဖုလၢ အိၣ် 12 ဂၤ ဒီးတဂၤလီၤမၢ် ဒီးအိၣ်တီၢ်က့ၤတဂၤအသိးန့ၣ် စီၤယိၤသးန့ၣ် ဘၣ်သးထံၣ်ဝဲဒၣ်လၢအိၣ်တီၢ်တဂၤန့ၣ် လၢအပုၢ် စီၤဘံယၤမံၤစ့ၢ်ကီးလီၤ. အဃိစီၤယိၤသးန့ၣ် မၢအဝဲသ့ၣ်ဟဲက့ၤဒီး သုမ့ၢ်ဟဲက့ၤလၢခံတဘျီန့ၣ် ဟဲက့ၤကိးဒီးသုပုၢ် စီၤဘံယၤမံၤ, ခီမ့ၢ်န့ၣ် မ့ၢ်တပာ်ဘၣ်န့ၣ် ယတဘၣ်ထံၣ်ယမဲာ်သးဘၣ်. အဃိ တၢ်မၤလိ မုၢ်သၢနံၤတနံၤဖဲန့ၣ် ပထံၣ်ဘၣ်ဃးဒီးစီၤ အဖိသ့ၣ်တဖၣ်န့ၣ် က့ၤတဲဘၣ်ဃး က့ၤတဲစီၤယၤကိာ် က့ၤတဲဘၣ်အပၢ်န့ၣ် ခီမ့ၢ်လၢ ပက့ၤ ဃ့ပှ့ၤအီၣ်တၢ်တသ့လၢၤဘၣ် ပပုၢ်ဒီးမ့ၢ်တပာ်ဘၣ်န့ၣ်, ဒီးအပၢ်န့ၣ် တဘၣ်သးပျဲဘၣ် မနုၤလဲၣ် အပၢ်န့ၣ် အဲၣ်ဝဲဒၣ်ဒိၣ်မး အဖိလၢအဲၣ်ဝဲဒိၣ်န့ၣ်အိၣ်ခံဂၤလီၤ. စီၤယိၤသးဒီးစီၤဘံယၤမံၤ ခီဖျိလၢအမါ ရၤဃ့လးဖဲန့ၣ်, ဒီးဖဲန့ၣ် ပထံၣ်ဘၣ်လၢ စီၤယၤကိာ်နီၢ်ကစၢ်ဝဲန့ၣ် မၤတသ့မၤတဘၣ်လၢၤဘၣ်လီၤ ဘၣ်ပျဲဝဲဒၣ်လီၤ. သနာ်က့န့ၣ် မ့ၢ်လၢ စီၤယူဒၤနီၢ်ကစၢ်ဒၣ်ဝဲအၢၣ်လီၤဝဲဒၣ်လၢ တၢ်မ့ၢ်ကဲသးတမံၤမံၤန့ၣ် ယခံမူဒါ တၢ်ကမၣ်ကလီၤလီၤလၢယဖီခိၣ်ဒၣ်ဝဲနီၤ. အဃိန့ၣ် အပၢ်န့ၣ် သးနၢၤ, သနာ်က့သ့ၣ်တဖၣ်န့ၣ် သးတမုာ်ဘၣ်. အဃိန့ၣ်ဖဲန့ၣ် ပကမၤလိဖဲအံၤ တုၤမ့ၢ်အဝဲသ့ၣ်ဟဲက့ၤလီၤနီၤ စီၤယိၤသးန့ၣ် တၢ်မၤသးဒ်လဲၣ်. စီၤယိၤသးန့ၣ် ထံၣ်ဘၣ်အပုၢ်, ထံၣ်ဘၣ်ဒီပုၢ်ဝဲၢ်တဂၤ ထံၣ်ဘၣ်ဒီးအပုၢ်လၢ အဲၣ်ဝဲဒိၣ်စ့ၢ်ကီး, ဒီးအသးန့ၣ်လီၤလီၤ. ပထံၣ်ဘၣ်ဖဲန့ၣ် စီၤယိၤသးန့ၣ် ဒုးအီၣ်ဒုးအီဝဲဒၣ် ဒီပုၢ်ဝဲၢ်သ့ၣ်တဖၣ် ဖဲန့ၣ်အခါ ဒီပုၢ်ဝဲၢ်သ့ၣ်တဖၣ်တသ့ၣ်ညါအီၤဒံးဘၣ်. ဒီးအဝဲ တၢ်လၢအဝဲမၤဝဲဒၣ်လၢစီၤဘံယၤမံၤန့ၣ် မၤလီၤဆီနီၤ, ဒုးအီၣ်ဝဲဒၣ်အါတစဲးဖိ, ကတိၤဝဲဒၣ်ဒီးအီၤမုၢ်ဒိၣ်တစဲးဖိ, ခီမ့ၢ်န့ၣ်နီၤ, အတၢ်ဆံးတၢ်ကတိၤမ့ၢ်ဂ့ၤ တၢ်ဖံးတၢ်မၤခဲလၢာ်န့ၣ် စီၤဘံယၤမံၤန့ၣ် ဖျါလၢနီၤ အဲၣ်ဝဲဒၣ်ဒိၣ်မ့ၢ်ဒံး အကၠီသ့ၣ်တဖၣ်န့ၣ်ဒံး, ဒီး ပမၤလိဖဲန့ၣ် ပထံၣ်လၢ မ့ၢ်စီၤယိၤသးန့ၣ် အဲၣ်ဝဲဒၣ်ဒိၣ် လၢတၢ်ဂ့ၢ်လၢမနုၤလဲၣ်. ဘၣ်မနုၤအဃိလၢအဘၣ်အဲၣ်ဝဲဒၣ်ဒိၣ်လဲၣ်. မ့ၢ်ဒၣ်ဟီ မ့ၢ်ဒၣ်အပုၢ်သဒါတမ့ၢ်ဒၣ်ဟီ သနာ်က့ခါန့ၣ် တၢ်ဂ့ၢ်တမံၤလၢအဝဲဘၣ်သးမၤကွၢ်ဝဲစ့ၢ်ကီးလီၤ. မ့ၢ်အကၠီသ့ၣ်တဖၣ်အံၤန့ၣ်နီၤ, မ့ၢ်အဒီပုၢ်ဝဲၢ်အဂၤသ့ၣ်တဖၣ်အံၤန့ၣ် တၢ်ပာ်သးလၢ အပုၢ်ဖီခိၣ်ဒ်လဲၣ်. ဒ်သိးဒီး စီၤယိၤသးလၢညါအပၢ်အဲၣ်အီၤဒိၣ်အသိးနီၤ, အကၠီသ့ၣ်တဖၣ်ကွၢ်အီၤတမုာ်ဘၣ်အသိး, မ့ၢ်ခဲခဲအံၤန့ၣ် ယပုၢ်တဂၤလၢယပာ်ဖျါအီၤလၢယအဲၣ်အီၤဒိၣ်တဂၤအံၤန့ၣ်နီၤ, မ့ၢ်ယဒီပုၢ်ဝဲၢ်အဂၤသ့ၣ်တဖၣ်န့ၣ် မ့ၢ်ကွၢ်အီၤကမုာ်စ့ၢ်ကီး, ဒီပုၢ်ဝဲၢ်အဂၤသ့ၣ်တဖၣ်န့ၣ် မ့ၢ်တၢ်ပာ်သူၣ်ပာ်သးလၢ ပှၤလၢယပုၢ်လၢယအဲၣ်အီၤဒိၣ်တဂၤအဖီခိၣ်ဒ်လဲၣ်. ဒီးဖဲန့ၣ်စီၤယိၤသးန့ၣ် သ့ၣ်ညါဝဲဒၣ်လီၤနီၤ, မ့ၢ်လၢအဝဲသ့ၣ်ဟါန့ၣ် တသ့ၣ်ညါလၢစီၤယိၤသးန့ၣ် ကနၢ်ပၢၢ်အဝဲသ့ၣ်ကျိာ်ဘၣ်. သနာ်က့န့ၣ် စီၤယိၤသးန့ၣ် ကနၢ်ပၢၢ်ကိးမံၤဒဲးလီၤ. သနာ်က့န့ၣ် စီၤယိၤသးန့ၣ် တပာ်ဖျါသးဒံးဘၣ်ဖဲန့ၣ်. အဃိန့ၣ်နီၤ ပထံၣ်ဘၣ်လၢနီၤ စီၤယိၤသးသ့ၣ်ညါဝဲဒၣ်လၢနီၤ အဒီပုၢ်ဝဲၢ်သ့ၣ်တဖၣ်နီၤ အကၠီသ့ၣ်တဖၣ်အံၤန့ၣ် တၢ်ပာ်သူၣ်ပာ်သးန့ၣ်လီၤဆီ, တၢ်ပာ်သူၣ်ပာ်သးန့ၣ်လဲဂ့ၤ လဲအဃိန့ၣ်နီၤ စီၤယိၤသးန့ၣ် သးမုာ်, ဒီးစီၤယိၤသးဒုးအီၣ်ဒုးအီဝဲသ့ၣ်လီၤဆီ, စီၤယိၤသးဒုးကူဒုးကၤဝဲသ့ၣ်လီၤဆီဖဲန့ၣ်နီၤ, ဒီးတုၤလၢ စီၤယိၤသးသ့ၣ်ညါဝဲဒၣ်လၢနီၤ အဝဲသ့ၣ်တၢ်အိၣ်မူန့ၣ်လီၤဆီဘျီန့ၣ် စီၤယိၤသးသးမုာ်. သနာ်က့ဟါန့ၣ် စီၤယိၤသးန့ၣ်နီၤ အတၢ်မၤကွၢ်န့ၣ် အိၣ်ဒံးတမံၤဒံး, တၢ်မၤကွၢ်လီၢ်ခံကတၢၢ်တခါလၢနီၤ ကပာ်ဖျါဝဲဒၣ်နီၤ မ့ၢ်အဝဲသ့ၣ်န့ၣ် အဲၣ်ဝဲဒၣ် အဲၣ်လိာ်သးဒီပုၢ်ဝဲၢ်သ့ၣ်တဖၣ်န့ၣ်ထဲလဲၣ်. ဒီးမ့ၢ်ကွၢ်လၢမုၢ်လွံၢ်နံၤတနံၤန့ၣ် ဖဲန့ၣ် စီၤယိၤသးနီၢ်ကစၢ်ဒၣ်ဝဲနီၤ တဲဝဲဒၣ်န့ၣ် မၢအပျဲၢ်န့ၣ် ပာ်လီၤဝဲဒၣ် အခွး အသလူစ့တဖျၢၣ်န့ၣ်လၢ အပုၢ်စီၤဘံယၤမံၤအထၢၣ်ပူၤ, ဒီးဖဲအဝဲသ့ၣ်ဖဲဝံၤလီၤန့ၣ် အဝဲသ့ၣ်က့ၤဝံၤလီၢ်ခံန့ၣ်နီၤ စီၤယိၤသးန့ၣ် မၢပှၤလဲၤလူၤဒီး မၤကွၢ်ဝဲသ့ၣ်လီၤ. ဒီးဖဲပှၤဃိဒီးအဝဲသ့ၣ်ထၢၣ်ပူၤခါန့ၣ်နီၤ ပှၤထံၣ်ဘၣ်ဝဲဒၣ်လၢနီၤ လၢအပုၢ်စီၤဘံယၤမံၤအထၢၣ်ပူၤန့ၣ် အိၣ်ဝဲဒၣ်ဒီး စီၤပၤ စီၤယိၤသးအသလူစ့တဖျၢၣ်န့ၣ်လီၤ. ဒီးအဃိန့ၣ် ဒ်စီၤယိၤသး ကဲဝဲဒၣ်ဒ်သိးဒီးလၢ ပဒဲးပာ်ကမၣ်ဝဲလၢပှၤသ့ၣ်တဖၣ်န့ၣ် အီၣ်ဟုၣ်အီၤအသိးန့ၣ်နီၤ, အီၣ်ဟုၣ်ဝဲဒၣ်တၢ်ထူးတၢ်တီၤအသိးန့ၣ်နီၤ, ပှၤသ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်လီၤ. အဃိန့ၣ် အပုၢ်သဒါတဂၤန့ၣ် ကဘၣ်ဝဲဒၣ်တၢ် ကဘၣ်တၢ်မၢကဲကုၢ်အီၤဖဲန့ၣ်လီၤ. ဒီးအဝဲသ့ၣ်ဟဲက့ၤလၢ စီၤယိၤသးမဲာ်ညါကိးဂၤဒဲးဖဲန့ၣ်, ဒီးဖဲန့ၣ်အကၠီလီၤဆီဒၣ်စီၤယူဒၤနီၤ, ဒ်အၢၣ်လီၤတ့ၢ်ဝဲဒၣ်အပၢ်အသိးနီၤ, ဖဲန့ၣ်ပထံၣ်ဘၣ်လၢစီၤယူဒၤအတၢ်အိၣ်မူန့ၣ်လဲၤသးဖဲန့ၣ် သ့ၣ်ညါဝဲဒၣ်လီၤနီၤ, အပုၢ်ခံဂၤလီၤ လၢပၢ်အဲၣ်ဝဲဒိၣ်နီၤ, တဂၤန့ၣ်လီၤမၢ်လံ တဂၤန့ၣ်အိၣ်လၢၤဘၣ်, အိၣ်တ့ၢ်တဂၤလီၤ. စီၤယူဒၤန့ၣ် ဘၣ်သးမၤမုာ်အပၢ်သးစ့ၢ်ကီးလီၤ. ဘၣ်သးမၤမုာ်အပၢ်သးစ့ၢ်ကီး ဒီးကတီၢ်ခါစ့ၢ်ကီးန့ၣ် အဝဲအဲၣ်ဘၣ်စ့ၢ်ကီးဒီးအပုၢ်တဂၤစ့ၢ်ကီးလီၤ. ဖဲန့ၣ် ဖျါလၢစီၤယူဒၤအတၢ်အိၣ်မူန့ၣ် လဲလိာ်သးခဲလၢာ်လီၤ. ဒီးစီၤယူဒၤတဲဝဲဒ်လဲၣ်နီၤ, တဲစီၤယိၤသးလၢနီၤ ပပုၢ်တဂၤအံၤန့ၣ်နီၤ, လၢပပၢ်အဲၣ်ဝဲဒိၣ်မးနီၤ, ပမ့ၢ်တက့ၤကိးလၢပၢ်အိၣ်ဝဲဒီး ပပၢ်သးတမုာ်ဘၣ်နီၤ. အဃိန့ၣ်နီၤ, ဒ်ယအၢၣ်လီၤတ့ၢ်ယပၢ်အသိးဒီးနီၤ, ယကတူၢ်တၢ်လၢအလီၢ်, ယမ့ၢ်ဘၣ်သံယကသံလၢအလီၢ်, ယကဘၣ်ကဲကုၢ်လၢအလီၢ်မ့ၢ်ဂ့ၤ, ယကမၤခဲလၢာ်လၢအလီၢ်လီၤ. သနာ်က့န့ၣ် ယပုၢ်တဂၤန့ၣ် ဝံသးစူၤနီၤ, ပျဲန့ၢ်ဘၣ်အီၤ, ဒ်သိးကက့ၤဘၣ်လၢပၢ်အိၣ်နီၤ. ဖဲန့ၣ်နီၤ, စီၤယိၤသးန့ၣ်နီၤ, ထံၣ်ဝဲဒၣ်လၢနီၤ, အကၠီသ့ၣ်တဖၣ်န့ၣ် အဒီပုၢ်ဝဲၢ်သ့ၣ်တဖၣ်အံၤန့ၣ် အတၢ်အိၣ်မူန့ၣ် လဲလိာ်သး. ဒီးပမ့ၢ်ကွၢ်ဖဲနီၤ, 1 မိၤၡ့အဆၢဒိၣ် 44 အဆၢဖိ 15 ဖဲန့ၣ်န့ၣ် အိၣ် စီၤယိၤသးတဲဝဲဒ်လဲၣ်နီၤ, ဒီးစီၤယိၤသးနီၤ တဲဘၣ်ကတိၤဝဲဒီးအကၠီဖဲန့ၣ်နီၤ, တၢ်သုမၤတၢ်တမံၤမံၤအံၤန့ၣ်နီၤ, ပှၤဒ်ယၤအသိးနီၤ, သုမၤတၢ်သ့ၣ်တဖၣ်အံၤန့ၣ် သုတသ့ၣ်ညါယၤနီၤ. ပှၤဒ်ယၤအံၤန့ၣ်နီၤ, ယဖးတၢ်ဘၣ်န့ၣ် သုတသ့ၣ်ညါယၤနီၤ. အခီပညီန့ၣ် သုလံၣ်အီၣ်ယၤတဘၢဘၣ်နီၤ. သုလံၣ်အီၣ်ယၤတဘၢဘၣ်, ယသ့ၣ်ညါတၢ်ခဲလၢာ်လီၤ. ဒီးပှၤသ့ၣ်တဖၣ်န့ၣ် သ့ၣ်ညါလီၤသးတၢ်ဟီနီၤ. သ့ၣ်ညါဝဲဒၣ်လၢနီၤ, တၢ်လၢအတူၢ်ဘၣ် တၢ်လၢအဝဲသ့ၣ်ဘၣ်တူၢ်ဝဲဒၣ်သ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တၢ်ကမၣ် အဝဲသ့ၣ်တၢ်ဒဲးဘးလၢ တၢ်ဒဲးဘးလူၤပိာ်ထွဲအခံလီၤ. ခီပညီလၢ အဝဲသ့ၣ်မၤနၢၤအီၣ်အပုၢ်စီၤယိၤသးလၢညါန့ၣ်, နာ်က့ဖဲန့ၣ် အဝဲတသ့ၣ်ညါလၢစီၤယိၤသးဒံးဘၣ်. သနာ်က့ဟီန့ၣ် အဝဲသ့ၣ်သ့ၣ်ညါဝဲဒၣ်လၢနီၤ, တၢ်လၢတၢ်ကီတၢ်ခဲလၢဟဲဘၣ်အီၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်လၢညါန့ၣ် မၤနၢၤအီၣ်အပုၢ်အဃိလီၤ. ဒီးပထံၣ်ဘၣ်ဖဲအံၤန့ၣ်နီၤ, ပှၤသ့ၣ်တဖၣ်န့ၣ် အတူၢ်ဘၣ်ဝဲဒၣ်အဝဲသ့ၣ်တၢ်ကမၣ်ဖဲလီၤ. တူၢ်ဘၣ်လီၤ, တူၢ်ဘၣ်က့ၤအဝဲသ့ၣ်တၢ်ကမၣ်ဖဲလီၤ. သနာ်က့န့ၣ် စီၤယိၤသးန့ၣ်နီၤ, ဘၣ်သးဒုးသ့ၣ်ညါအဝဲသ့ၣ်လၢနီၤ, တၢ်လၢနီၤ, အဝဲသ့ၣ်မၤတၢ်ကမၣ်မ့ၢ်ဂ့ၤ, တမၤတၢ်ကမၣ်မ့ၢ်ဂ့ၤန့ၣ်နီၤ, တၢ်လၢအဝဲသ့ၣ်တၢ်အိၣ်မူလၢခါခါအံၤလၢလဲလိာ်က့ၤသးန့ၣ်နီၤ, မ့ၢ်တၢ်တခါလၢ ဘၣ်ကစၢ်ယွၤသး, ဒီးမ့ၢ်တၢ်တခါလၢဘၣ်စီၤယိၤသးသးစ့ၢ်ကီးလီၤ. အဃိ ဖဲန့ၣ်ပထံၣ်ဘၣ်လၢနီၤ, စီၤယိၤသးန့ၣ် တုၤမ့ၢ်လၢအဝဲထံၣ်ဘၣ်ဝဲလၢအကၠီနီၤ, စီၤယူဒၤနီၢ်ကစၢ်ဒၣ်ဝဲနီၤ, ဟ့ၣ်လီၤအသးလၢလၢဆ့ဆ့, တူၢ်ဝဲဒၣ်ကဲလၢစီၤဘံယၤမံၣ်အလီၢ်ဒီးနီၤ, စီၤယိၤသးဖဲန့ၣ် အသးလီၤဒီးအသးဘၣ်ဒိဒီးနီၤ, ဖဲန့ၣ် ပမ့ၢ်တဲလၢအဖုၣ်န့ၣ်နီၤ, အဝဲလီၣ်ဖျါလီၤက့ၤသးနီၤ, အဝဲဒုးသ့ၣ်ညါလီၤက့ၤသးလၢအကၠီသ့ၣ်တဖၣ်, အပုၢ်သ့ၣ်တဖၣ်, အမဲာ်ညါ, ဒီးအပုၢ်သ့ၣ်တဖၣ်န့ၣ်နီၤ, လံာ်စီဆှံတဲဝဲဒ်လဲၣ်နီၤ, ကတိၤဝဲတဘၣ်လၢၤဘၣ်, ပာ်သးတဘၣ်လၢၤဘၣ်ဖဲန့ၣ်. သနာ်က့န့ၣ်နီၤ, စီၤယိၤသးနီၢ်ကစၢ်ဒၣ်ဝဲနီၤ, တဲမုာ်လီၤက့ၤအဝဲသ့ၣ်သး, ဒီးကဲဝဲတၢ်သးဖှံတခါလၢနီၤ, လၢဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ, လၢဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. ဒီးဖဲန့ၣ် ပမ့ၢ်ကွၢ်န့ၣ်နီၤ, လၢစီၤယူဒၤတဂၤတၢ်အိၣ်မူနီၤ, အမ့ၢ်ကဲပှၤတဂၤလၢမ့ၢ်တပိာ်ကျိၤဘၣ်သနာ်က့န့ၣ်နီၤ, လၢတၢ်တဘျီညါအံၤန့ၣ်နီၤ, အဝဲဟ့ၣ်လီၤအသး, အဝဲအးလီၤအသး, အဝဲတူၢ်ဝဲတၢ်လၢနီၤ, အဝဲကတူၢ်ဝဲဒၣ်လၢအပုၢ်အဂီၢ်န့ၣ်နီၤ, ဒ်သိးဒီးအပၢ်သးကမုာ်အဂီၢ်, ဒ်သိးဒီးအဝဲအဲၣ်ဘၣ်ဝဲဒၣ်အပုၢ်တဂၤအဂီၢ်အသိးန့ၣ်နီၤ, ပဝဲဒၣ်ကစၢ်ခရံာ်စ့ၢ်ကီးဒ်သိးစ့ၢ်ကီးလီၤ. ကစၢ်ခရံာ်တဲဒ်လဲၣ်နီၤ, ကစၢ်ယွၤလံာ်စီဆှံတဲဝဲဒ်လဲၣ်, ဖဲရိမ့ၤခိၣ် 5 ဆၢဖိ 8 လံာ်စီဆှံတဲဝဲဒ်လဲၣ်နီၤ, ဖဲပမ့ၢ်ဒ်နီၤ, ပှၤတၢ်ဒဲးဘးဖိအခါဒီး ယွၤလီၣ်ဖျါလီၤဝဲဒၣ်တၢ်အဲၣ်ဒ်လဲၣ်. ယွၤလီၣ်ဖျါလီၤတၢ်အဲၣ်လၢနီၤ, ဖဲမ့ၢ်ဒ်ပှၤတၢ်ဒဲးဘးဖိအခါဒီး ယွၤဆှၢလီၤဝဲအဖိခွါလၢပဂီၢ်လီၤ, လၢကတူၢ်သံအီၤလၢပဂီၢ်လီၤ. ဒ်န့ၣ်အသိးစ့ၢ်ကီးလီၤနီၤ, စီၤယူဒၤစ့ၢ်ကီးန့ၣ် မ့ၢ်လၢအဲၣ်ဘၣ်ဝဲဒၣ်အပုၢ်ဒီး သ့ၣ်ညါဝဲလၢအပၢ်န့ၣ် အဲၣ်ဘၣ်ဝဲဒၣ်အပုၢ်အဂီၢ်ဒီး အဝဲတူၢ်ဝဲဒၣ်လၢအပုၢ်အဂီၢ်ကဲလီၤ. အဝဲဟ့ၣ်လီၤသးလၢအပုၢ်လီၢ် ဒ်သိးအပုၢ်န့ၣ်ကပူၤဖျဲး, ဒ်သိးအပုၢ်န့ၣ်က့ၤအိၣ်ဘၣ်ဒီးအပၢ်လီၤ. ဒ်န့ၣ်အသိးစ့ၢ်ကီးလီၤ, တၢ်မၤလိလၢတနွံညါအံၤနီၤ, ဂ့ၤဒိၣ်မး, ကစၢ်ခရံာ်နီၢ်ကစၢ်ဒၣ်ဝဲနီၤ, တူၢ်ဘၣ်လၢပတၢ်ဒဲးဘးအဂီၢ် ဒ်သိးဒီးပကအိၣ်ဘၣ်ဒီးပပၢ်လၢမူခိၣ်, တူၢ်ဘၣ်လၢပဂီၢ်ဒ်သိးဒီးပကန့ၢ်ဘၣ်တၢ်မူထူယိာ်လီၤ. အဃိနီၤ, ဒီပုၢ်ဝဲၢ်သ့ၣ် တၢ်မၤလိလၢမၤလိတနွံညါအံၤ, မ်ကမ့ၢ်ဝဲဒၣ် တၢ်မၤလိလၢနၤယၤအဂီၢ် ဒ်သိးဒီးပကသ့အဲၣ်ဆၢက့ၤပကစၢ်ယွၤ, ဒီးပကသ့မၤဘူးထီၣ်က့ၤပသးလၢကစၢ်ယွၤ, ဒီးပကသ့ရ့သးပကစၢ်ယွၤအါထီၣ် လၢပတၢ်အိၣ်မူန့ၣ်စ့ၢ်ကီးန့ၣ်တက့ၢ်နီၤ. အဃိမ်ကစၢ်ကဆိၣ်ဂ့ၤပှၤ, ဒီးကစၢ်ယွၤကမၤအါထီၣ်က့ၤပတၢ်အဲၣ်လၢအပူၤစ့ၢ်ကီးန့ၣ်တက့ၢ်နီၤ. တၢ်ဘျုး. ဂ့ၤလံ ခဲအံၤပကလဲၤဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ယမ့ၢ်စီၤယိၤသးသုဒီပုၢ်ဝဲၢ်လီၤ. တၢ်မၤလိလၢတနံၤညါအံၤန့ၣ် ပထံၣ်န့ၢ်အီၤလၢ 1 မိၤၡ့ 45 အပူၤန့ၣ်လီၤ. ယအဲၣ်ဒိးဖးဆိယဲလံာ်စီဆှံတဆၢ, ပထံၣ်န့ၢ်အီၤဖဲ 1 မိၤၡ့ 45 ဆၢဖိ 5 န့ၣ်, ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသး လၢသုဆါကွံာ်ယၤဖဲအံၤအဃိတဂ့ၤ. အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. လံာ်စီဆှံတဆၢအံၤန့ၣ် ပာ်ဖျါထီၣ်ဝဲဒၣ်စီၤယိၤသးအတၢ်ပာ်သူၣ်ပာ်သး, အတၢ်အဲၣ်အတၢ်နာ် ဒီးအတၢ်မုၢ်လၢ်န့ၣ်လီၤ. 1 မိၤၡ့ 44 ဆၢဖိ 34 န့ၣ်, ဖဲအံၤန့ၣ် စံးဝဲဒၣ်ဒ်လဲၣ်န့ၣ်, အဂ့ၢ်ဒ်အံၤ, ဖိသၣ်ခွါန့ၣ်တအိၣ်ဒီးယၤဘၣ်ဒီး, ယကက့ၤထီၣ်ဆူယပၢ်အအိၣ်ဒ်လဲၣ်. ယကထံၣ်ဘၣ်ဖုးတၢ်နးတၢ်ဖှီၣ်လၢအကလီၤဘၣ်ယပၢ်လီၤ. စီၤယိၤသးမၤကွၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်န့ၣ်, တၢ်မၤလိအပူၤကွံာ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်, ဒီးဖဲအံၤအလီၢ်ခံကတၢၢ်လီၤ. ခီပညီန့ၣ် စီၤယိၤသးမၤကွၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ် မ့ၢ်အဝဲသ့ၣ်အဲၣ်လိာ်သး ဒီးလံာ်စီဆှံတဆၢအံၤပာ်ဖျါထီၣ်ဝဲဒၣ်လၢ စီၤယူဒၤအတၢ်ကတိၤလၢ ဘံယၤမ့ၣ်လၢအမ့ၢ်ဝဲဒၣ်စီၤယိၤသးအဒ့ဖိ Benjamin န့ၣ် တၢ်ပှၤကဟံးတီၢ်အီၤမး, ပှၤကဟံးတီၢ်အီၤ ပှၤကစံၣ်ညီၣ်အီၤ မ့ၢ်အကသံဧါအကမူဧါ အဝဲသ့ၣ်တသ့ၣ်ညါဘၣ် အဝဲသ့ၣ်ပျံၤတၢ်ဖုးတၢ် တဲဝဲဒၣ် ပဒ့ဖိမ့ၢ်ကဲထီၣ်သးဒ်အံၤ မ့ၢ်ပကဘၣ်က့ၤတဲဘၣ်ပပၢ်ဒ်လဲၣ်ဃီလဲၣ်, အသးကဘၣ်ဖှီၣ်လီၤ. တုၤမ့ၢ်စီၤယိၤသးထံၣ်ဘၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ပာ်သူၣ်ပာ်သး အတၢ်အဲၣ်တၢ်ကွံ ဒီးအတၢ်ဆီတလဲသးန့ၣ်လီၤ. စးထီၣ်ဖဲအဆၢဖိ 1 န့ၣ်, အဆၢဒိၣ် 45 အဆၢဖိ 1 န့ၣ်, ဒီးစီၤယိၤသးကိးအသးလၢပှၤလၢအဆၢထၢၣ်လၢအဃၢၤခဲလၢာ်အမဲာ်ညါတကဲဘၣ်. ဒီးကိးထီၣ်ဝဲ, ဒုးဟးထီၣ်ကယဲၢ်ပှၤလၢယအိၣ်တက့ၢ်. ဒီးစီၤယိၤသးလီၣ်ဖျါထီၣ်အသးလၢအဒီပုၢ်ဝဲၢ်အမဲာ်ညါအဖၢမုၢ်ဒီး, ပှၤတဆၢထၢၣ်ဘၣ်ဒီးအီၤနီတဂၤဘၣ်. ပှၤတဆၢထၢၣ်ဘၣ်ဒီးအီၤနီတဂၤဘၣ်န့ၣ် ပှၤအဲၤကူပတူးဖိ, မ့မ့ၢ်လၢအဒီပုၢ်ဝဲၢ်ဒီးအိၣ်ဖဲအမဲာ်ညါလီၤ. ကယဲၢ်မ့ၢ်ပှၤအဲၤကူပတူးသ့ၣ်တဖၣ်န့ၣ် ဘၣ်ဟးထီၣ်လၢနုာ်ပူၤလီၤ. စီၤယိၤသးဖဲန့ၣ်ပာ်ဖျါထီၣ်သး မ့ၢ်ပှၤအဲၤကူပတူးဟးထီၣ်ဘျီန့ၣ် အပာ်ဖျါထီၣ်သးလၢအဒီပုၢ်ဝဲၢ်သ့ၣ်တဖၣ်အမဲာ်ညါ ပမ့ၢ်စဲးဖးလၢအမဲာ်ညါန့ၣ် ယၤလီၤ, ယမ့ၢ်စီၤယိၤသးလီၤ. ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ် လီၤကမၢကမၣ်လီၤ. မ့ၢ်စီၤယိၤသးစ့ၢ်ကီးဧါ. ဒီးပမ့ၢ်ကွၢ်ဖဲအဆၢဖိ 4 န့ၣ်, ဒီးစီၤယိၤသးစံးဘၣ်အဒီပုၢ်ဝဲၢ်, သုဘုးလၢ်သုသးဆူယအိၣ်တက့ၢ်. ဒီးသုဘုးအသးလီၤ. ဒီးစံးဘၣ်အီၤ, ယမ့ၢ်သုဒီပုၢ်ဝဲၢ်, သုဒီပုၢ်ဝဲၢ်စီၤယိၤသး, လၢသုဆါကွံာ်ဆူအဲၤကူပတူးလီၤ. စီၤယိၤသးဘၣ်က့ၤတဲကဒါဒီးတဘျီဒီး ယမ့ၢ်စီၤယိၤသး, ဒီးမ့ၢ်ဝဲဒၣ်နသုဒီပုၢ်ဝဲၢ်လၢနသုဆါကွံာ်လၢကုၢ်လီၢ်လၢကီၢ်အဲၤကူပတူးပူၤလီၤ. အန့ၣ်မးန့ၣ်ဒီးအဒီပုၢ်ဝဲၢ်သ့ၣ်တဖၣ်နာ်ဝဲဒီး အဝဲသ့ၣ်လၢတၢ်သူၣ်ခုသးခု, ဒီးလၢမဲာ်ထံမဲာ်နိန့ၣ် ဖီၣ်ဟုလီၤသးန့ၣ်လီၤ. ဒီးပသ့ၣ်ညါလၢတၢ်မၤလိတခါအံၤန့ၣ် အကဲဝဲဒၣ် ပူအကတၢၢ်ဝဲဒၣ်လၢတၢ်သူၣ်ဖှံသးညီအပူၤလီၤ. ဒီးတၢ်မၤလိနာ်က့သံကွၢ်ပှၤ လၢ 1 မိၤၡ့ 45 အပူၤန့ၣ် ပမၤလိန့ၢ်တၢ်မၤလိလၢအဘၣ်ဃးဒီးတၢ်အဲၣ်, ဘၣ်ဃးဒီးတၢ်စူၢ်တၢ်နာ်, ဘၣ်ဃးဒီးတၢ်မုၢ်လၢ်သ့ဒ်လဲၣ်ဃီလဲၣ်. ပမ့ၢ်က့ၤကွၢ်ကဒါအံၤ လံာ်စီဆှံအဆၢလၢယဖးတ့ၢ်ဖဲမုၢ်ကၢန့ၣ် စီၤယိၤသးပာ်ဖျါထီၣ်ဝဲဒၣ်, သုတဘၣ်ကိၢ်တၢ်တဂ့ၤ, တဘၣ်သူၣ်အုးသးအုးလၢသုဆါလီၤယၤလၢကုၢ်လီၢ်တဂ့ၤ. အဝဲအံၤမ့ၢ်ဝဲဒၣ် ယွၤအတၢ်သုးကျဲၤလီၤ. တထံၣ်န့ၣ် စီၤယိၤသးပာ်ဖျါထီၣ်ဝဲဒၣ်ယွၤအတၢ်ဘၣ်သး, အခိၣ်တီန့ၣ် စီၤယိၤသးပျၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်, အပာ်ဖျါထီၣ်ဝဲဒၣ်တၢ်အဲၣ်. ခံထံၣ်တထံၣ်န့ၣ် စီၤယိၤသးအၢၣ်လီၤဝဲဒၣ် တၢ်ရဲၣ်တၢ်ကျဲၤခဲလၢာ်ခဲဆ့, တၢ်ကဲထီၣ်သးသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်ယွၤအတၢ်သုးကျဲၤလီၤ. အပာ်ဖျါထီၣ်အတၢ်စူၢ်တၢ်နာ်လၢယွၤအပူၤလီၤ. ဒီးသၢထံၣ်တထံၣ်န့ၣ် စီၤယိၤသးပာ်ဖျါထီၣ်အတၢ်မုၢ်လၢ်. ပမ့ၢ်စဲးဖးကဒါအံၤလၢအလီၢ်ခံန့ၣ် ပကထံၣ်ဘၣ် ယွၤဆှၢလီၤယၤ ဒ်သိးဒီးယကအုၣ်က့ၤခီၣ်က့ၤ ဒီးမၤစၢၤဝဲဒၣ် ပှၤလၢပခိၣ်ပဃၢၤသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ် ဒီးထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် စီၤယိၤသးပာ်ဖျါထီၣ်ဝဲဒၣ်လၢ တၢ်သၣ်ဝံၤလီၤဒိအံၤန့ၣ် အိၣ်ဒံး 2 နံၣ်ဒံးလီၤ. ဖဲအတဲသကိးတၢ်ဒီးအဒီပုၢ်ဝဲၢ်အခါန့ၣ် အတဲဝဲဒၣ်အဒီပုၢ်ဝဲၢ်လၢတၢ်သၣ်ဝံၤလီၤဒိအံၤ ကအိၣ်ဒံး 5 နံၣ်ဒံး လၢတၢ်န့ၣ်အဃိန့ၣ် က့ၤဒီးဟးက့ၤကဒါက့ၤ. တၢ်သၣ်ဝံၤလီၤဒိအဆၢကတီၢ်ဝံၤလံ တဝံၤဒံးဘၣ်. စီၤယိၤသးသ့ၣ်ညါဝဲဒၣ် အမုၢ်လၢ်ကွၢ်စိဝဲဒၣ် အိၣ်ဒီးတၢ်နာ်လီၤ. ဒ်သိးဒီး တၢ်ထံၣ် တၢ်မံမီၢ်လၢအဖးဝဲ ဒီးယွၤနဲၣ်အီၤအသိးန့ၣ် အဝဲနာ်ဝဲဒၣ် ဒီးမုၢ်လၢ်ကွၢ်စိဝဲဒၣ်န့ၣ်လီၤ. ဒီးပဟံးန့ၢ်တၢ်မၤလိလၢစီၤယိၤသးအတၢ်အိၣ်မူသ့လီၤ. ဒီးတကတီၢ်ဃီန့ၣ် ဒ်သိးဒီးတၢ်မၤလိပာ်ဖျါထီၣ်ဝဲဒၣ်အသိးန့ၣ် ပထံၣ်ဘၣ်လၢစီၤယိၤသးအတၢ်အိၣ်မူလဲၤထီၣ်လဲၤထီ, ဒီးတကတီၢ်ဃီန့ၣ် ပထံၣ်ဘၣ်လၢအဒီပုၢ်ဝဲၢ်သ့ၣ်တဖၣ်န့ၣ် အတၢ်အိၣ်မူဆီတလဲသး ဒီးသ့ၣ်နီၣ်ပီၢ်ယၢ်လီၤက့ၤသးန့ၣ်လီၤ. ဖဲပမ့ၢ်သ့ၣ်နီၣ်ပီၢ်ယၢ်လီၤက့ၤသးအခါန့ၣ် ယွၤလၢအမူဝဲတဂၤ, ယွၤလၢအအဲၣ်ပှၤ, ယွၤလၢတမ့ၢ်ဝဲဒၣ်ပှၤကညီပှၤတဂၤန့ၣ် ကအဲၣ်ပှၤ, ဒီးကပျၢ်ကွံာ်ဝဲဒၣ်ပတၢ်ကမၣ်န့ၣ်လီၤ. ဒီးဖဲအံၤန့ၣ် ပမ့ၢ်စဲးကွၢ်ကဒါအံၤလၢပူအပူၤန့ၣ် စီၤယိၤသးဟ့ၣ်ထွဲဝဲဒၣ်အဒီပုၢ်ဝဲၢ်သ့ၣ်တဖၣ်, ဒီးလၢကသ့ၣ်ယီၤဖိအဒု 20 တီၣ်ထီၣ်ဝဲဒၣ်တၢ်အီၣ်တၢ်အီတၢ်ဟ့ၣ်, ဒီးလ့ၣ်သ့ၣ်တဖၣ်လၢက ဒီးအပၢ်စီၤယၤကိာ်, ဒီးဟံၣ်ဖိဃီဖိ, ဒီးကယဲၢ်မ့ၢ်အပှၤလၢဘၣ်ထွဲဒီးအီၤသ့ၣ်တဖၣ် ကဟဲက့ၤကဒါလၢကီၢ်အဲၤကူပတူးအဂီၢ်န့ၣ်လီၤ. ဖဲန့ၣ် တၢ်မၤလိပာ်ဖျါထီၣ်ဝဲဒၣ် တၢ်လၢယွၤအတၢ်ကတဲာ်ကတီၤန့ၣ် လီၣ်ဖျါထီၣ်ဝဲဒၣ်လၢကျဲလၢအိၣ်ဒီးအစိကမီၤန့ၣ်လီၤ. ပတနၢ်ပၢၢ်ယွၤအတၢ်သုးကျဲၤလၢပတၢ်အိၣ်မူပူၤဘၣ်. အိၣ်ဒၣ်လၢပကဘၣ်နာ်အီၤ, ဒီးပကဘၣ်မုၢ်လၢ်တၢ်လၢအီၤန့ၣ်လီၤ. ယွၤန့ၣ် အတဲပှၤလၢအကဟဲလီၤအုၣ်က့ၤခီၣ်က့ၤပှၤ, ဒီးကဟ့ၣ်ပှၤတၢ်မူထူယိာ်လီၤ. ဒီးပမုၢ်လၢ်ကွၢ်စိတၢ်တခါန့ၣ်လီၤ. မုၢ်တနံၤန့ၣ် ယွၤကမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်မၤလိလၢတနံၤညါအံၤန့ၣ် အအိၣ်ဒီးတၢ်သံကွၢ်လၢအလီၢ်ခံကတၢၢ်တခါ, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ်, အဲၣ်ဆၢပှၤလၢအမၤအၢပှၤကသ့စ့ၢ်ကီးဧါ. စီၤယိၤသးအဲၣ်ဆၢဝဲဒၣ်အဒီပုၢ်ဝဲၢ်, ဒီးအပျၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်လီၤ. တမ့ၢ်လၢအထူးတီၤအဃိဘၣ်. ဖဲအဖှီၣ်အခါန့ၣ် အမုၢ်လၢ်တၢ်လၢယွၤ အနာ်ယွၤ, ဖဲအဘၣ်မုာ်အခါန့ၣ် အမုၢ်လၢ်တၢ်လၢယွၤ အနာ်ယွၤလီၤ. လၢတၢ်န့ၣ်အဃိန့ၣ် တုၤမ့ၢ်အဝဲထံၣ်ကဒါက့ၤအဒီပုၢ်ဝဲၢ်သ့ၣ်တဖၣ်န့ၣ်ဒီး အဒီပုၢ်ဝဲၢ်သ့ၣ်တဖၣ်မၤအၢမၤနးအီၤနးနးသနာ်က့န့ၣ် အပျၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်သ့န့ၣ်လီၤ. လၢတၢ်န့ၣ်အဃိန့ၣ် ယဆၢဂ့ၤလၢပဝဲနာ်က့လၢပတၢ်အိၣ်မူပူၤ ပပျၢ်ပှၤအါဂၤအတၢ်ကမၣ်ကသ့စ့ၢ်ကီးန့ၣ်လီၤ. တၢ်မၤလိလၢတနွံညါအံၤကတၢၢ်ဖဲဖဲအံၤလီၤ. စံးဘျုးဘၣ်နသုကိးနီၢ်ဂၤဒဲးန့ၣ်လီၤ. ဒီးယစံးဘျုးဘၣ်စ့ၢ်ကီးသရၣ်သမါလၢနီၤလီၤခီလီၤအိၣ်ဘှံးနံၤတၢ်မၤလိန့ၣ်လီၤ. ယအဲၣ်ဒိးဟ့ၣ်ဂံၢ်ဘါသုမၤလိအါထီၣ်တၢ်မၤလိဃုာ်ဒီးနသုတၢ်အိၣ်ဖှိၣ်ဖိသ့ၣ်တဖၣ် ဒီးနီၤလီၤခီလီၤလၢပှၤလၢအဲၣ်ဒိးနၢ်ဟူသ့ၣ်တဖၣ်အအိၣ်စ့ၢ်ကီးန့ၣ်တက့ၢ်. ခဲကတနွံတၢ်မၤလိန့ၣ် အကဲဝဲဒၣ် 13 နံၣ်တၢ်မၤလိ အမ့ၢ်စ့ၢ်ကီးတၢ်မၤလိလၢအလီၢ်ခံကတၢၢ်တနွံလီၤ. တၢ်တခွါတၢၢ်အပူၤန့ၣ် ပအိၣ်ဒီးတၢ်မၤလိ 13 ခါ, တၢ်မၤလိ 13 ခါန့ၣ် အလီၢ်ခံကတၢၢ်လီၤ. ဒီးခဲကတနွံတၢ်မၤလိအခိၣ်တီန့ၣ်မ့ၢ်ဝဲ ပှၤအံၣ်စရ့လးဖိလၢကီၢ်အဲၤကူပတူးအပူၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.